ပှၤဒိကနၣ်တၢ်ဖိ နံၤလၢအဂ့ၤ, အိၣ်ဆူၣ်အိၣ်ချ့, တနံၤညါန့ၣ် ကဲဝဲဒၣ် မုၢ်ပျဲၤ, တနံၤညါကဲဝဲမုၢ်ပျဲၤန့ၣ်, ခံကတၢၢ်ဝဲဒၣ် လၢကလီၤဝါဒ် Wednesday, လါ February ထီၣ်ဝဲဒၣ် 4 သီ 2026, ယကတဲပၠးသု, ပယီၤဒုးမၤဝဲတၢ်ဃုထၢဝံၤလံ ပယီၤမၤတၢ်ဃုထၢဝံၤအဃိန့ၣ်ဒီး တယံာ်ဘၣ်န့ၣ် ကိးထီၣ်ဝဲဘျီၣ်ဒိၣ်လီၤမးနီၤ. ကိးထီၣ်ဘျီၣ်ဒိၣ်န့ၣ် ပယီၤတချုးလၢအိၣ်ထီၣ်ဘျီၣ်ဒိၣ်ဘၣ်န့ၣ် ခဲခဲန့ၣ်လၢ ဖါတံၢ်မ့ၢ်အီၤလဲၤသ့ၣ်ဖှဲးန့ၣ် အိးထီၣ်ဝဲဒၣ် သူၣ်ထီၣ်ဝဲဒၣ် အဝဲဒၣ်ကီၢ်ကးတဖု, ကိးဝဲဒၣ်လၢ ပတဲမးလၢကိးဝဲဒၣ်လၢ ပတဲလဲၣ် ကီၢ်ခိၣ်ကီၢ်ကးကရူၢ်တဖု, ခီမီပှၤဟ့ၣ်ကူၣ်ဟ့ၣ်ဖးတၢ်ဘိသးလၢ ပှၤဟ့ၣ်ကူၣ်ဟ့ၣ်ဖးတၢ်တမးနီၤ, ပှၤဟ့ၣ်ကူၣ်ဟ့ၣ်ဖးတၢ် consultative န့ၣ် ခီမီဒ်သိးလၢပှၤဟ့ၣ်ကူၣ်ဖးတၢ် အဝဲဒၣ် ကီၢ်ကးတဖု အကရူၢ်ကီၢ်ကးတဖုမးနီၤ, ဒီး အဝဲန့ၣ် ကရူၢ်ကီၢ်ကးတဖုခီအံၤန့ၣ် ပမ့ၢ်ကွၢ်န့ၣ် အလဲၤဒ်သိးလၢ အောင်ဆန်းစုကြည် ပၢတၢ်ကၠိန့ၣ် ကွဲးဖဲဖဲ အောင်ဆန်းစုကြည် လၢ အောင်ဆန်းစုကြည် ပၢတၢ်ကၠိန့ၣ် အောင်ဆန်းဖၢကၠိန့ၣ် ဖဲအဝဲခီဖျိလၢအဝဲပာ်ထီၣ်ဝဲဒၣ်ထ့ကၠီၤန့ၣ် ထ့ကၠီၤန့ၣ်လၢကီၢ်ခိၣ်အဃိန့ၣ်ဒီး ဖဲန့ၣ် အောင်ဆန်းစုကြည် န့ၣ် ဒုးအိၣ်ထီၣ်ဝဲဒၣ် ကိးဝဲလၢ state councillor ကိးဝဲဒၣ် state councillor ဒီးအိၣ်ဒီးအဝဲ အိၣ်ဝဲဒၣ်လၢကီၢ်ခိၣ်အကရူၢ်ပူၤလီၤမး state councillor န့ၣ် ဒီးဖဲဖဲအံၤန့ၣ် အဝဲဒၣ် နာ်က့န့ၣ် အိၣ်ဝဲတဂၤလီၤ တၢ် state councillor န့ၣ် အိၣ်တဂၤ အိၣ်ဒၣ်လၢကီၢ်ခိၣ်ကရူၢ်ပူၤ ဒီးပမ့ၢ်တဲတၢ်ကတိၤလၢလၢာ်န့ၣ် ဖဲကီၢ်ခိၣ် ဖဲပယီၤကီၢ်ခိၣ်ထ့ကၠီၤ ကဲကီၢ်ခိၣ်ဆၢကတီၢ်န့ၣ် အောင်ဆန်းစုကြည် အိၣ်လၢအဖီခိၣ်ဒံး အောင်ဆန်းစုကြည် မ့ၢ်တဲသံတသံ မ့ၢ်တဲတမူတမူ အဝဲဒၣ်မူဒါအိၣ်လၢ ကီၢ်ခိၣ်တလဲၤလဲၤလီၤ တၢ်စိတၢ်ကမီၤတအိၣ်ဘၣ်မ့ၢ်တဲဒီး ဒီးခဲအံၤန့ၣ် တၢ်လၢမ့ၢ်အလဲၤကမၤကဒီးဝဲတခါဃီဒ်န့ၣ် အဝဲတဲပၠးသုပယီၤထံရူၢ်ကီၢ်သဲးမး ပယီၤထံရူၢ်ကီၢ်သဲး ပယီၤကမၤကဒီးဝဲတခါခဲဃီဒ်န့ၣ် ပယီၤလၢပယီၤသုးခါန့ၣ် ကဒုးအိၣ်ထီၣ်ဝဲဒၣ်လၢ ကိးဝဲဒၣ်လၢ အကိးဝဲဒၣ်လၢ union မ်တဲဝဲဒၣ် ကိးဝဲဒၣ်လၢ Union Consultative Council မ်ဒီးယထံၣ်လၢပှၤကွဲးစ့ၢ်ကီးဝဲဒၣ်န့ၣ် အဝဲ New Union Consultative Council န့ၣ် လီၤန့ၣ် ယထံၣ်တနီၤနီၤန့ၣ် ခါဆူညါန့ၣ် တၢ်ဝဲန့ၣ် ခီမီန့ၣ် အ council ဝဲန့ၣ် ကသူကဒါဝဲလၢ Federal Council မး ကိးဝဲဒၣ်လၢ Federal Council ခီမီခီလၢပှၤကိး Federal Federal အဃိန့ၣ် ကိး Council Council မး ကဆီတလဲလၢ Federal Council အဝဲဒၣ်အဃိန့ၣ်ဒီး လၢတၢ်ကရၢကရိလၢအဒုးအိၣ်ထီၣ်ဝဲ တၢ်ကရၢကရိမ့ၢ်ဘၣ် ပတဲမးလၢ ပှၤဟ့ၣ်ကူၣ်ဟ့ၣ်ဖးတၢ်ကရူၢ် အကီၢ်ခိၣ်ကရူၢ်ဝဲအံၤန့ၣ် ပှၤလၢအဘၣ်မူဘၣ်ဒါန့ၣ် ကအိၣ်ဝဲဖဲစ့ၢ်ကီးဖဲန့ၣ်တဂၤ, ဒီးတဂၤမ့ၢ်ဂ့ၤ ခံဂၤမ့ၢ်ဂ့ၤ သၢဂၤမ့ၢ်ဂ့ၤ မ်တကွဲးလီၤတံၢ်လီၤဆဲးဘၣ်. ဖဲဖဲဒုး နာ်က့န့ၣ် ပှၤတဒူၣ်အံၤန့ၣ် တဲဝဲဒၣ်လၢ ဘၣ်ဃးလၢအတၢ်ဟ့ၣ်ကူၣ်ဟ့ၣ်ဖး ကိးလၢ influence တၢ်လၢအကမၢမၤဝဲဒၣ် ကီၢ်ခိၣ်န့ၣ် အတၢ်စိတၢ်ကမီၤ အတၢ်စိတၢ်ကမီၤန့ၣ် ဒိၣ်န့ၢ်ဒံးကီၢ်ခိၣ်န့ၣ်မး ကွဲးလီၤဖဲ အဝဲဒၣ်ကွဲးဝဲဒၣ်ယဲလဲၣ်န့ၣ် အဝဲ council ဝဲအံၤန့ၣ် အိၣ်ဝဲဒၣ်လၢ above president influencer အခီမီန့ၣ် အကဒုးအိၣ်ထီၣ်ဝဲ ကီၢ်ကးကရူၢ်တဖုအံၤန့ၣ် ခီမီပှၤဟ့ၣ်ကူၣ်ဟ့ၣ်ဖးလၢကရူၢ်တဖုအံၤန့ၣ် အဝဲအကအိၣ်ဝဲဒၣ်လၢကီၢ်ခိၣ်ဖီခိၣ်ဒံး အမ့ၢ်တဲလၢကရူၢ်တဖုမ့ၢ်တဲကီၢ်ခိၣ်ဧၢ နဘၣ်မၤယဲလီၤန့ၣ် ကီၢ်ခိၣ်ကဘၣ်မၤလီၤ. နာ်က့အီၤဒ်န့ၣ် တဲဝဲမ့မ့ၢ်လၢတၢ်စိတၢ်ကမီၤအီၤဒ်န့ၣ် အိၣ်ဝဲဒၣ် လၢကီၢ်ခိၣ်ဖီလာ်, အိၣ်ဝဲဒၣ်လၢကီၢ်ခိၣ်ဖီလာ် အခီမီန့ၣ်ဒီး အခီမီန့ၣ် အဝဲအိၣ်ဒီးတၢ်စိတၢ်ကမီၤလၢကတဲဝဲကီၢ်ခိၣ်န့ၣ် နကဘၣ်ဟဲ နကဘၣ်မၤကၢ်ကၢ်လီၤ နာ်က့ အဝဲန့ၣ် အဝဲတၢ်စိတၢ်ကမီၤကၢ်န့ၣ် ဘၣ်ဆၣ်န့ၣ် တၢ်စိတၢ်ကမီၤတအိၣ်ဝဲဒၣ်လၢ အကဘၣ် sign လီၤမံၤ sign လီၤသၣ်ရၤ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  ကဘၣ်ကၢ်န့ၣ် တအိၣ်ဘၣ်. နာ်က့ မ့ၢ်တဲကီၢ်ခိၣ်ဝဲန့ၣ်ဒီး မ့ၢ်တဲကီၢ်ခိၣ်ယၤန့ၣ်ဒီး ကီၢ်ခိၣ်ကဘၣ်မၤယဲန့ၣ်လီၤ. အဝဲန့ၣ်ခီမီန့ၣ် ဒီး တုၤလၢကီၢ်ခိၣ်မ့ၢ်မၤယဲလီၤဒုဒီး ကီၢ်ခိၣ် sign လီၤမံၤလီၤမ့ၢ်ဧါ. အဃိန့ၣ်ဝဲ ခီမီန့ၣ် တၢ်လၢအဲၣ်ဒိးတဲတနံၤညါဃီဒ်န့ၣ် ပယီၤန့ၣ် အဂဲၤဝဲထံရူၢ်ကီၢ်သဲးဝဲန့ၣ် ပတီၢ်ဖးထီညါဒီး ပယီၤန့ၣ် နၢ်ပၢၢ်ဝဲဒၣ်လၢ ကီၤလၤဝါကိးလၢ political game န့ၣ် ကီၤလၤဝါနၢ်ပၢၢ်လံမး. ခဲခဲန့ၣ် ကီၤလၤဝါ ပယီၤဂဲၤဝဲဒၣ်လၢ ကီၤလၤဝါကိးဝဲဒၣ်လၢ political industry complex န့ၣ် ပယီၤနၢ်ပၢၢ်ဂ့ၤဂ့ၤလီၤဒၣ်ဝဲ. အဃိန့ၣ်ဒီး အဝဲ political industry complex ဘၣ်ဃးလၢတၢ်မၤအီၣ် တၢ်မၤကၤအီၣ်ဝဲထံရူၢ်ကီၢ်သဲးန့ၣ် နကဘၣ်မၤကၤအီၣ်ဝဲယဲန့ၣ်တဆီတဆီန့ၣ် ပယီၤန့ၣ်နၢ်ပၢၢ်ဝဲဒၣ်လံမး ခီမီ တၢ်မၤလဲမၤကၤအီၣ် တၢ်ထံရူၢ်ကီၢ်သဲးန့ၣ် ပယီၤနၢ်ပၢၢ်ဒီးပယီၤဂဲၤဝဲဒၣ် အဝဲဒၣ်တၢ်တခါအံၤ သုထံၣ် မ့မ့ၢ်လၢစီၤယံၤထီၣ်ကၠိန့ၣ် အဝဲဒုးအိၣ်ထီၣ်ဝဲ councillor ကိးဝဲဒၣ် state councillor ဒံးဧါ. ခဲခဲအီၤဒ်န့ၣ် လၢဖါတံၢ်မ့ၢ်အီၤလဲၤကထီၣ်ခါန့ၣ် ကိးဝဲဒၣ်ဝဲလၢ အဝဲကဒုးအိၣ်ထီၣ်ဝဲဒၣ်လၢကိးဝဲဒၣ်လၢ consultative council တခါမးနီၤ. အဝဲန့ၣ်ကိးဒၣ်တခါန့ၣ် ခီမီပှၤဟ့ၣ်ကူၣ်ဟ့ၣ်ဖးတၢ်ကရူၢ်တဖု အဝဲန့ၣ် ကၠီသီ councillor နာ်က့န့ၣ် လဲၤဒ်သိးပှၤဟ့ၣ်ကူၣ်ဟ့ၣ်ဖးတၢ်က့လီၤ ပှၤတဲလၢပှၤကညီကျိာ်တဲတဘၣ်ကိးထံၣ်ဒံးဘၣ်. အဃိန့ၣ်ဒီး အဝဲန့ၣ် ပယီၤဂဲၤဝဲထံရူၢ်ကီၢ်သဲးဝဲအံၤဒီး ဂဲၤဝဲထံရူၢ်ကီၢ်သဲးဝဲန့ၣ် ဘၣ်သ့ၣ်သ့ၣ်န့ၣ် မ့ၢ်အီၤလဲၤအီၤဒ်န့ၣ် အကကဲဒံးသုးခိၣ်ကျၢၢ် မ့တမ့ၢ်ဘၣ်မ့ၢ်အီၤလဲၤအီၤဒ်န့ၣ် အဝဲကအိၣ်ဝဲဒၣ်လၢ Conservative councillor တဖုန့ၣ်အကျါန့ၣ် မ့ၢ်လၢ Conservative councillor တဖုအကျါန့ၣ် အကအိၣ်ဝဲဒၣ်ဒီး သုးကအိၣ်ဘၣ်သ့ၣ်ပှၤကူၣ်ဘၣ်ကူၣ်သ့လၢတၢ်ဃၢၤဒီးကအိၣ်လီၤမ့ၢ်နီၤ. အဝဲန့ၣ်ကအိၣ်လီၤအဃိန့ၣ်ဒီး အဝဲန့ၣ်ကပၣ်ဃုာ်ပၣ်ဂီၢ်ဖဲန့ၣ်မ့ၢ် အဝဲန့ၣ်မ့ၢ်တၢ်တခါလၢပယီၤဂဲၤဝဲဒၣ် ပယီၤဂဲၤဝဲဒၣ်ဒီး အခီမီန့ၣ် ကွဲးဝဲလီၤတံၢ်လီၤဆဲးမ့ၢ် ပှၤတဖုန့ၣ် အမူဒါမတၤဒ်လဲၣ်, ခီမီအိၣ်ဒီးဘူးလဲသ့ၣ်တဖၣ်, ခီမီတၢ်လၢပဒိၣ် တၢ်လၢအလိၣ်ဘၣ်န့ၣ် ပဒိၣ်ကဘၣ်ကတဲာ်ကတီၤန့ၣ်မ့ၢ် ကွဲးဝဲဖဲလၢကၠီပျီလီၤ. အဃိန့ၣ်ဒီး ပမ့ၢ်ကွၢ်ဃဲၤဃဲၤန့ၣ် အဝဲန့ၣ် ပကထံၣ်ဘၣ်ကီးလၢ တၢ်ဃုထၢဒုးဝံၤလံဒီး ယဆိကမိၣ်လါ March, February တလါညါဒီး မ့ၢ်တစးထီၣ်ဘၣ်ဒီး လါ March န့ၣ် ဘၣ်ယၤတဲဝဲလၢလါ March ဘၣ်န့ၣ် ကိးထီၣ်ဝဲဘျီၣ်ဒိၣ်ကန့ၢ်မ့ၢ်နီၤ. အဝဲန့ၣ်ကိးထီၣ်ဘျီၣ်ဒိၣ်ကန့ၢ်လီၤ. အဃိန့ၣ်ဒီး ဘျီၣ်ဒိၣ်မ့ၢ်န့ၢ်လီၤဒီး အဝဲသ့ၣ်န့ၣ်ကမၤဝဲ policy မတၤဒုးသ့ၣ်တဖၣ်မတၤလဲၣ်, policy သ့ၣ်တဖၣ်န့ၣ် ကမၤဝဲတခါတခါတခါမ့ၢ်နီၤ. အဝဲန့ၣ်ခဲလီၤဒီး အဂၤတမံၤဒ်န့ၣ် ပယီၤန့ၣ် ထီဘိန့ၣ် အဂဲၤဝဲတၢ်ခံကွဲးအံၤလီၤ. တၢ်ခံကွဲးန့ၣ် ပိာ်မးလီၤ. အဝဲန့ၣ် အဝဲမၤဝဲဒၣ်ဂဲၤဝဲထံရူၢ်ကီၢ်သဲးဝဲအံၤန့ၣ်, ဂဲၤဝဲထံရူၢ်ကီၢ်သဲးဝဲအံၤန့ၣ် ဝံၤလီၢ်ခံလီၤဒ်န့ၣ် ခီဖျိဘၣ်ထီဒါအဃိန့ၣ်ဒီး ခဲခဲန့ၣ် ကက့ၤမၤကဒီး peace industry complex လီၤ. ခီမီပှၤလၢအပူထီၣ်လီထီၣ်ဒီးန့ၣ် ခဲကီၢ်န့ၣ် တုၤလၢပဒိၣ်ထီၣ်မ့ၢ်ကန့ၣ်လီၤ ကကွဲမုာ်က့ၤဝဲ, ဟဲက့ၤတခီ တၢ်ကမၣ်လၢအိၣ်ဒီးသုန့ၣ် ပကထုးကီၢ်ထီၣ်ကွံာ်န့ၢ်သုလီၤ. ခီမီန့ၣ် ပှၤလၢအကဲဝဲဒၣ် terrorist သ့ၣ်တဖၣ်ဒီး ကထုးထီၣ်ကွံာ်ဝဲဒၣ်လၢ terrorist ပူၤ, အဝဲကမၤဝဲယါန့ၣ်လီၤ. ခီမီန့ၣ် အဂဲၤအီၣ်ဝဲထံရူၢ်ကီၢ်သဲးန့ၣ် မ့ၢ်တဲထီၣ်ကတိၤလၢပယီၤန့ၣ် အဂဲၤထံရူၢ်ကီၢ်သဲးန့ၣ် အမၤသ့ၣ်ဖူခိၣ်သ့ၣ်ဖူလာ် သ့ၣ်ဖူခိၣ်သ့ၣ်ဖူလာ်ပိာ်မးလီၤမး, အတၢ်လီၤဆီဒိၣ်နီတမံၤဘၣ်မး. အဝဲန့ၣ်တခါ, အဝဲန့ၣ်မ့ၢ်ဒၣ်တခါလၢပဘၣ်သ့ၣ်ညါ အဝဲန့ၣ်မ့ၢ်နီၤ. အဃိန့ၣ်ဒီး ခီဖျိလၢပယီၤန့ၣ် အသ့ၣ်ညါဂဲၤအီၣ်ဝဲထံရူၢ်ကီၢ်သဲး အသ့ၣ်ညါမၤအီၣ်ဝဲထံရူၢ်ကီၢ်သဲးလီၤတံၢ်လီၤဆဲးလံအဃိန့ၣ်ဒီး တၢ်သံကွၢ်ထီၣ်လၢယၤသိးလၢပှၤကညီလၢအကဆီတလဲဝဲကီၢ်ပယီၤတၢ်ပၢတၢ်ပြးဒ်န့ၣ် အကမၤဝဲဒ်လဲၣ်. အကအဲၣ်ဒိးကီၢ်ပယီၤန့ၣ် ကမၤဒ်သိးလၢတၢ်အီၣ်ဃုာ်အီၣ်ဃုာ်ဒ်န့ၣ် အကမၤဝဲဒ်လဲၣ်. တၢ်သံကွၢ်အိၣ်ထီၣ်တခါအံၤလီၤ. တၢ်ဝဲန့ၣ်မ့ၢ်မၤဝဲ, မၤဝဲကသ့ဧါ မၤဝဲကန့ၢ်ဧါ, ပယီၤကတူၢ်လိာ်ဧါမး. အဝဲန့ၣ်တၢ်သ့ၣ်တဖၣ်အဃိလဲၣ် ပယီၤန့ၣ် အမ့ၢ်က့ၤကဒါလၢ military industry, မ့ၢ်က့ၤကဒါလၢ peace industry complex န့ၣ် အဝဲန့ၣ် အဝဲပတဲလဲၣ် ကဲတၢ်ကီတၢ်ခဲဖးဒိၣ်ညါမး မ့ၢ်လဲၣ် ကမျၢၢ်သ့ၣ်တဖၣ်န့ၣ် လၢခံန့ၣ် အိးထီၣ်ကျဲ အိးထီၣ်ကပိၤ, ခီမီန့ၣ် လဲၤထီၣ်လ့လိၤသ့ၣ် ပှၤတကးနၤ ပှၤတကိးနၤလၢၤဘၣ်. ခီမီန့ၣ် ကမၤကစၢ်လီၤဝဲကယီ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 မးနီၤ. ကမၤလီၤကစၢ်ကယီကယီကလီၤန့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်ကတူၢ်ဘၣ်ဝဲ. အဃိန့ၣ် ယတဲဝံၤလံ ခီဖျိလၢပယီၤဟံးတၢ်စိတၢ်ကမီၤတဘျီတဘျီအံၤန့ၣ် အရှုံးတအိၣ်ဘၣ်မးလဲၣ်လဲၣ်လီၤ. အဃိန့ၣ် လၢပယီၤဟံးတၢ်စိတၢ်ကမီၤဝဲအံၤန့ၣ် မ့ၢ်အီၤလဲၤဖှဲးနၢၤအီၤဒီး မ့ၢ်အဝဲပယီၤနၢၤလီၤ. အီစၢယူကၠံဖှဲးနၢၤအီၤဒီးပယီၤနၢၤလီၤ. အဝဲန့ၣ် အရှုံးတအိၣ်နီတဒူၣ်ဘၣ်, အရှုံးတအိၣ်ဘၣ်ပှၤဒူၣ်အံၤမ့ၢ်ဧါ. အီစၢယူကၠံ အရှုံးတအိၣ်ဘၣ် ခီမီန့ၣ်, အခီမီန့ၣ် အီစၢယူကၠံန့ၣ် အီစၢယူကၠံပှဲၤန့ၣ် မ့ၢ်စူဘၣ်ဆၣ်န့ၣ် မ့ၢ်အီၤလဲၤနၢၤလီၤ. အဝဲန့ၣ်ကဲပယီၤနၢၤလီၤ. မ့ၢ်အီၤလဲၤမ့ၢ်ဖှဲးမ့ၢ်နၢၤ မ့ၢ်စူဘၣ်ဆၣ်န့ၣ် အီစၢယူကၠံဖှဲးနၢၤလီၤ. အဝဲန့ၣ်မ့ၢ်ဒၣ်ပယီၤနၢၤလီၤ. အခီမီန့ၣ် အကဲဝဲပှၤဂဲၤထံရူၢ်ကီၢ်သဲးတခါလၢ ပတီၢ်ဖးထီဒီးလၢအရှုံးတအိၣ်ဘၣ်မး ပတဲအဃၣ်တအိၣ်ဘၣ်. မ့မ့ၢ်တၢ်တမံၤမံၤလၢ နမၤတၢ်ပှ့ၤတၢ်ဆါန့ၣ် ပှၤဂဲၤတဂၢၢ်ဝဲဒၣ်မး ပှၤဂဲၤတဂၢၢ်ဝဲခံပာ်ခံပာ်ခံပာ်န့ၣ်မး. အဃိန့ၣ် ယကဟ့ၣ်ဒိယၤလဲၣ်န့ၣ် ဟ့ၣ်ဒိယၤလီၤမနုၤလဲၣ် ဟ့ၣ်ဒိတဘၣ်နီတခါလဲၣ် လၢတၢ်ဂဲၤလိာ်ကွဲန့ၣ် ပှၤဂဲၤလိာ်ကွဲန့ၣ်လၢ ခီမီပှၤဂဲၤ ကိးကဝဲၤ ကိးဂဲၤဝဲခံဖှဲးခံဖှဲးမး ခီမီန့ၣ် အဝဲတဂၤမ့ၢ်စူဘၣ်ဆၣ်နာ်က့န့ၣ် အဝဲတဂၤနၢၤ, အဝဲတဂၤမ့ၢ်နၢၤဘၣ်ဆၣ်နာ်က့န့ၣ် အဝဲတဂၤစူ, ခီမီန့ၣ် အဝဲတဂၤမ့ၢ်စူဘၣ်ဆၣ်နာ်က့န့ၣ် ခီဖျိလၢအဝဲတဂၤနၢၤအဃိန့ၣ် အဝဲတဂၤနၢၤယ့လီၤ. အလဲၤယါန့ၣ်မး ပှၤဂဲၤဝဲဒၣ်ထံရူၢ်ကီၢ်သဲးန့ၣ် ပှၤဂဲၤကဘျံးဂဲၤကဘျၣ်ဝဲယါန့ၣ်မး မ့ၢ်တဲဒၣ်ကတိၤလၢလၢာ်န့ၣ် ခီမီန့ၣ် never lose မး ကဲဝဲတၢ်ဂဲၤလိာ်ကွဲတခါလၢ တၢ်ထံရူၢ်ကီၢ်သဲးတခါလၢအရှုံးတသ့နီတဘျီဘၣ်မး ခီမီန့ၣ် နမ့ၢ်စူဒီး နမ့ၢ်စူဘၣ်ဆၣ်န့ၣ်နနၢၤမး အကဲဝဲယါန့ၣ်မး ကဲန့ၣ် နမ့ၢ်စူဘၣ်ဆၣ်န့ၣ်နနၢၤ, နနၢၤဒီးနနၢၤလီၤ. အကဲဝဲယါန့ၣ်မး ထံရူၢ်ကီၢ်သဲးလၢပတီၢ်ထီ ပှၤယတဲဒုးတဲတဘၣ်ဝဲ ကဘၣ်ဟ့ၣ်ဒိယၤလၢသ့ၣ်ညါဘၣ်. အဝဲန့ၣ်တခါမးနီၤ အဝဲန့ၣ် မ့မ့ၢ်လၢပှၤလၢအဂဲၤဝဲဒၣ် ပှၤဂဲၤဝဲဒၣ်လၢ ပှၤလၢအဂဲၤဝဲဒၣ် ပှၤလၢအကဒုးကဲထီၣ်ဝဲကီၢ်ပယီၤလၢ တၢ်အိၣ်ဃုာ်အီၣ်ဃုာ်သ့ၣ်တဖၣ်န့ၣ် အရှုံးလဲၤလဲၤလီၤ. အနၢၤတအိၣ်ဘၣ် ပှၤဒိၣ်န့ၣ် အရှုံးလဲၤလဲၤလီၤ. ခီမီန့ၣ် မ့ၢ်အီၤလဲၤနၢၤအီၤဒီးအရှုံး, အီစၢယူကၠံဖှဲးနၢၤအီၤဒီးအရှုံးလီၤမး. အခီမီန့ၣ် လၢအသ့ၣ်ဂီၢ်န့ၣ် အနၢၤတအိၣ်နီတကွဲးဘၣ် အရှုံးလဲၤလဲၤလီၤ. လၢထံရူၢ်ကီၢ်သဲးတဖၣ်န့ၣ် အရှုံးလဲၤလဲၤလီၤမး. မ့ၢ်လဲၣ် အသုသ့ၣ်ထံရူၢ်ကီၢ်သဲးတအိၣ်ဘၣ်မး. အဃိန့ၣ်နီၤ အဝဲန့ၣ်ကဲဝဲတၢ်ဂ့ၢ်ကီတခါလၢ အဝဲဒၣ်အသုသ့ၣ်ဂီၢ်မးနီၤ. ခီမီန့ၣ် လၢတၢ်လီၢ်တၢ်ကျဲဖီခိၣ် ပဝဲဒၣ်လၢ အဝဲလၢဟီၣ်ခိၣ်မဲာ်ဖံးခိၣ်န့ၣ် ဘၣ်သ့ၣ်အကမၤနၢၤဒၣ်လီၤ. ဘၣ်ဆၣ်လၢထံရူၢ်ကီၢ်သဲးန့ၣ် အရှုံးလီၤ. မ့ၢ်အီၤလဲၤနၢၤအီၤဒီးအရှုံး, အီစၢယူကၠံနၢၤအီၤဒီးအရှုံးလီၤမး. အဝဲန့ၣ် လၢထံရူၢ်ကီၢ်သဲးန့ၣ် အနၢၤတအိၣ်ဘၣ်မး. အဝဲန့ၣ်မ့ၢ်တၢ်တခါလၢ အဝဲန့ၣ်ပဘၣ်သ့ၣ်ညါမးနီၤ. ဒီးအဂၤတမံၤအီၤဒ်န့ၣ် ခဲခဲအီၤဒ်န့ၣ် ပှၤကညီဒ်ဒီး ယဘၣ်တဲမးမးလီၤ. ခဲအီၤဒ်ပှၤကညီဒ်အိၣ်ခံဒူၣ်, အိၣ်ဝဲဒၣ်လၢကအိၣ်ဆၢလၢထံသဘျ့ကီၢ်သဘျ့တဒူၣ်ဒီး ပှၤလၢကအိၣ်ဝဲဒၣ်လၢ ကမၤဃုာ်အီၣ်ဃုာ်ဒီးကီၢ်ပယီၤဒူၣ်လၢကိးလၢ Federal Burma တဒူၣ်န့ၣ်, အဝဲန့ၣ် မ့မ့ၢ်လၢပှၤအိၣ်ဆၢလၢထံသဘျ့ကီၢ်သဘျ့တဒူၣ်န့ၣ် တၢ်ကဲဘျုးကဲဖှိၣ်ယၤလဲၣ်န့ၣ် ခီဖျိလၢအိၣ်ဆၢထၢၣ်လၢထံသဘျ့ကီၢ်သဘျ့အဃိန့ၣ်ဒီး ခီဖျိလၢဘူးဘၣ်ဒၣ်တၢ်သဘျ့ဝံၤလံမ့ၢ်နီၤ, ပှၤလၢလီၢ်ကီထံသဘျ့ကီၢ်သဘျ့ဒူၣ်ဒီးဘူးဘၣ်တၢ်သဘျ့ဝံၤလံအဃိန့ၣ်ဒီး အဝဲန့ၣ်မ့ၢ်အီၤလဲၤနုာ်အီၤဒီး အသုးသ့ၣ်အနုာ်က့လီၤ. အောင်ဆန်းစုကြည် မ့ၢ်နုာ်အီၤဒီး အသုးသ့ၣ်နာ်က့နုာ်က့လီၤ. အခီမီန့ၣ် ပှၤလၢအဘူးဘၣ်တၢ်သဘျ့ရဲၣ်န့ၣ် အရှုံးတအိၣ်ဘၣ်, လၢထံရူၢ်ကီၢ်သဲးတပၤန့ၣ် အရှုံးတအိၣ်ဘၣ်. နာ်က့လၢခိၣ်မဲာ်ဖံးခိၣ်ဒီး အတၢ်လီၢ်တၢ်ကျဲမ့ၢ်တအိၣ်ဘၣ်ဆၣ်နာ်က့န့ၣ် လၢထံရူၢ်ကီၢ်သဲးန့ၣ် တရှုံးလၢၤဘၣ် ယလဲၤခီမီလၢ အသုးသ့ၣ်န့ၣ် တဘၣ်ဃးဒီးပယီၤထံရူၢ်ကီၢ်သဲးလၢၤဘၣ်. အဝဲဟးထီၣ်က့ၤလၢပယီၤထံရူၢ်ကီၢ်သဲးလံ. အခီမီန့ၣ် အောင်ဆန်းစုကြည် မ့ၢ်နုာ်အီၤဒီး အဝဲဒၣ်အနုာ်လီၤ. မ့ၢ်အီၤလဲၤမ့ၢ်နုာ်အီၤဒီး အဝဲနုာ်လီၤ. အရှုံးတအိၣ်လၢၤဘၣ် လၢနဘူးဘၣ်တၢ်ထံသဘျ့ကီၢ်သဘျ့ဝံၤလီၤန့ၣ် အရှုံးတအိၣ်လၢၤဘၣ် အဝဲန့ၣ်ဘၣ်နၢ်ပၢၢ်တခါ. ခီနီၤ မ့ၢ်အီၤလဲၤမ့ၢ်စံၣ်လီၤဒီး အနုာ်လီၤပှၤဒူၣ်န့ၣ်, မ့ၢ်အီၤလဲၤမ့ၢ်တစံၣ်လီၤဘၣ်ဒီး အနုာ်လီၤ. အခဲခဲအံၤန့ၣ်ဒီး မ့ၢ်က့ၤကဒါက့ၤလၢတၢ်ကတိၤလၢမူကီၢ်န့ၣ် မ့ၢ်က့ၤကဒါက့ၤလၢအဝဲတဖျၢၣ် မ့ၢ်က့ၤကွၢ်ကဒါလၢတၢ်ကတိၤလၢအဝဲခါတဂၤတခါန့ၣ် ပယီၤမ့ၢ်မၤဝဲဒၣ် political industry complex မ့ၢ်ဧါ, ပယီၤမ့ၢ်မၤကၤဝဲထံရူၢ်ကီၢ်သဲးဘၣ်ဆၣ်နာ်က့န့ၣ် ပှၤလၢအိၣ်ဆၢလၢထံသဘျ့ကီၢ်သဘျ့ဒီး ပှၤလၢဂဲၤလိာ်လၢထံသဘျ့ကီၢ်သဘျ့န့ၣ် အနုာ်လီၤ. အရှုံးတအိၣ်ဘၣ် မ့ၢ်လၢအဝဲဘူးဘၣ်တၢ်သဘျ့ဝံၤလံ. ပယီၤမ့ၢ်မၤဝဲဒၣ် peace industry complex အနုာ်က့လီၤ အရှုံးတအိၣ်ဘၣ်. မ့ၢ်လၢနဘူးဘၣ်တၢ်သဘျ့ဝံၤလံ, မ့ၢ်ဧါ, နဘူးဘၣ်တၢ်သဘျ့ဝံၤလံန့ၣ် လၢနဂီၢ်န့ၣ် အရှုံးတအိၣ်နီတခါလၢၤဘၣ် နုာ်လံလီၤ. လၢထံရူၢ်ကီၢ်သဲးတပၤန့ၣ်မ့ၢ်နီၤ, မ့မ့ၢ်လၢခိၣ်မဲာ်ဖံးခိၣ်ဒံးဘၣ်သ့ၣ် နရှုံးကအိၣ်မး, ခီဖျိနဂံၢ်နဘါတအိၣ်ဘၣ်အဃိဒီး နကရှုံးဘၣ်နာ်က့လၢ ထံရူၢ်ကီၢ်သဲးန့ၣ် အရှုံးတအိၣ်လၢၤဘၣ်, အနုာ်လံလီၤ တၢ်လၢနဘူးဘၣ်တၢ်သဘျ့န့ၣ်. အဒိပယီၤမ့ၢ်တဲလၢ peace industry complex, okay, နလဲၤတဲသကိးတၢ်သ့, နတဲသကိးန့ၣ် နကဘၣ်လဲၤတဲမတၤလဲၣ်, ခီဖျိနဘူးဘၣ်ထံသဘျ့ကီၢ်သဘျ့ဝံၤန့ၣ် နကဘၣ်တဲအီၤလၢနကဘၣ်တူၢ်လိာ်ထံသဘျ့ကီၢ်သဘျ့ နကဘၣ်တဲအီၤလၢဘၣ်ဃးလၢ demarcation ဘၣ်ဃးလၢထံဆၢကီၢ်ဆၢတၢ်ဂ့ၤ, မ့ၢ်ဘျီဒီး okay, ပယီၤမ့ၢ်တဲလၢ သုထံသဘျ့ကီၢ်သဘျ့ဒီး ပတူၢ်လိာ်သုတသ့ဘၣ်, ထံဆၢကီၢ်ဆၢန့ၣ် ပတူၢ်လိာ်တသ့ဘၣ် ပတမၤဘၣ်, နာ်က့လၢ တၢ်ပတုာ်တၢ်ခးဆၢကတီၢ်ဒုန့ၣ် ခီမီန့ၣ် ပကဘၣ်သူၣ်ထီၣ်လိာ်သးတၢ်နာ် ခီမီမၤမုၢ်ကျိၤဝဲၤကွာ် အဝဲန့ၣ်မၤသ့, ခီမီန့ၣ် ခဲအံၤန့ၣ် နဘူးဘၣ်တၢ်သဘျ့ဝံၤလံဘျီန့ၣ် နမ့ၢ်ကွၢ်လၢ UN တၢ်သိၣ်တၢ်သီန့ၣ် နအိၣ်ဒီးတၢ်ခွဲးတၢ်ယာ်ပှဲၤတုာ် လၢနကသူၣ်ထီၣ်နသုးမုၢ်သံၣ်ဘိ နကမၤသ့ခဲလၢာ်လီၤ တၢ်သ့ၣ်တဖၣ်န့ၣ်. အဝဲန့ၣ်လၢထံဂၤကီၢ်ဂၤန့ၣ် ခဲရ့ဒီးနၤ, ထံဂၤကီၢ်ဂၤန့ၣ် ခဲဘျၢလီၤကျိၣ်စ့မ့ၢ် ထံဂၤကီၢ်ဂၤမ့ၢ် ခဲဖီၣ်သးစုတမၤနၤ သ့ကဲပၢခဲလၢာ်လီၤ. အဃိန့ၣ်ဒီး ပယီၤမ့ၢ်မၤနၤလၢ peace industry complex တၢ်ဂ့ၢ်ကီတအိၣ်ဘၣ် နဘူးဘၣ်တၢ်သဘျ့ဝံၤလံ. အဝဲန့ၣ်ပယီၤန့ၣ် okay, ပယီၤမ့ၢ်တဲပယီၤကမၤလၢ military industry complex ပယီၤခဲခးနၤခဲဒုးနၤ တၢ်ဂ့ၢ်ကီတအိၣ်ဘၣ်. နသုးအိၣ်မ့ၢ်စှၤနာ်က့သ့ၣ်ဂ့ၤ ပယီၤမ့ၢ်ခးနၤဒီးနခး, နခးဒီးနဝၤနစံၣ်လီၤ. မ့ၢ်ဧါ, မ့ၢ်လၢထံရူၢ်ကီၢ်သဲးန့ၣ် နတၢ်န့ၣ်နနၢၤလံမး, ထံရူၢ်ကီၢ်သဲးန့ၣ် နတၢ်နအိၣ်ဝဲလၢပယီၤဖီခိၣ်လံ. မ့ၢ်ခီဖျိလၢနဘူးဘၣ်ထံသဘျ့ကီၢ်သဘျ့ဝံၤန့ၣ် ထံရူၢ်ကီၢ်သဲးန့ၣ် အဂ့ၤလံ အအိၣ်လံ. ခီမီနၤန့ၣ် တဘၣ်ဃးလၢပယီၤလီၤ. အဝဲန့ၣ် ပယီၤမ့ၢ်မၤလၢ military industry complex ပှၤထံကီၢ်တဘ့ၣ်ဘ့ၣ်မ့ၢ်အဲၣ်ဒိးဆီၣ်ထွဲမၤစၢၤနၤ မ့ၢ်ဂ့ၢ်ဘၣ်နၤမၤဝဲသ့, အဝဲန့ၣ်လၢနဘူးဘၣ်ထံသဘျ့ကီၢ်သဘျ့န့ၣ် နဆိကမိၣ်ဆံးတန့ၢ်ဘၣ်. အကဲဝဲတၢ်တခါလၢ အိၣ်ဒီးတၢ်စိတၢ်ကမီၤဖးဒိၣ်မး တၢ်လၢတၢ်ဘူးဘၣ်ထံသဘျ့ကီၢ်သဘျ့န့ၣ် ယတဲထီဘိလီၤ. အမၤဒ်သိးတၢ်လီၢ်လံၤ အမၤဒ်သိးထူန့ၣ်လီၤ. အပှ့ၤလီၤတအိၣ်နီတဘျီ အပှ့ၤန့ၣ်ထီၣ်မးမးလီၤ. အခီမီန့ၣ် ခါဆူညါန့ၣ် တၢ်လၢထံသဘျ့ကီၢ်သဘျ့န့ၣ် အလုၢ်ပှ့ၤန့ၣ် ခဲထီၣ်က့ၤလီၤမး တဆီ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 မးနီၤ. အဝဲန့ၣ် ဒီးအဝဲအံၤန့ၣ် မ့ၢ်တၢ်တခါလၢပဘၣ်သ့ၣ်ညါအဃိန့ၣ် ပယီၤန့ၣ်ဂဲၤဝဲဒၣ်န့ၣ် အါတက့ၢ်တၢ်သၢခါလီၤ. ဂဲၤဝဲ political industry complex မ့ၢ်ဧါ, လၢအပျီၢ်ဒိၣ်ပူၤန့ၣ် ဆီတလဲဒံ ဆီလဲကဒါဝဲဒၣ်ဖဲန့ၣ် မ့ၢ်လီၤန့ၣ် မၤကဒီး peace industry complex ဖဲန့ၣ် မၤ peace industry complex ဝံၤလီၤ မၤတပ့ၢ်လီၤ မၤ military industry complex ဒီးအမၤဝဲဒၣ်တၢ်တဖၣ်အံၤလီၤမး ပယီၤန့ၣ်. အဝဲန့ၣ်မ့ၢ်တၢ်တခါလၢ ပတဲလဲၣ် မ့ၢ်တၢ်တခါလၢအဝဲဒၣ်ပယီၤမၤဝဲဒၣ် မ့ၢ်တၢ်တခါလၢပယီၤမၤဝဲအဃိန့ၣ်ဒီး နာ်က့အီၤဒုး ပှၤလၢအဘူးဘၣ်တၢ်သဘျ့ ပှၤလၢအဘူးဘၣ်တၢ်သဘျ့အဂီၢ်ဒီး သုမ့ၢ်ဘူးဘၣ်တၢ်သဘျ့ဝံၤလံအဃိန့ၣ်ဒီး ဒ်သိးလၢကီၢ်သူလ့ၤပဒိၣ်န့ၣ် ဘူးဘၣ်တၢ်သဘျ့ဝံၤလံအဃိန့ၣ် အတကြၢးကိးသးလၢ တဘၣ်ကိးသးလၢပှၤဖီၣ်တၢ်စုကဝဲၤလၢၤဘၣ်, ကဘၣ်ကိးလီၤသးလၢသုးမုၢ်ဒိၣ်လီၤ, ကီၢ်သူလ့ၤသုးမုၢ်ဒိၣ်, ဒီးကဘၣ်ကိးသးလၢပဒိၣ်လီၤ အဝဲန့ၣ်. အဝဲန့ၣ် ကွၢ်လၢပယီၤကမၤထံရူၢ်ကီၢ်သဲးတခါတခါအံၤန့ၣ် အဝဲန့ၣ် တဘၣ်ဃးဒီးသုလၢၤဘၣ်. ခီမီန့ၣ် ပယီၤ မ့ၢ်အီၤလဲၤစံၣ်ထီၣ်တဘၣ်ဃးသုဘၣ်, မ့ၢ်အီၤလဲၤစံၣ်လီၤတဘၣ်ဃးသုဘၣ်, အီစၢ်ယုၢ်စံၣ်ထီၣ်တဘၣ်ဃးသုဘၣ်, အီစၢ်ယုၢ်စံၣ်လီၤတဘၣ်ဃးသုဘၣ်, ပယီၤမ့ၢ်ဟံးကဒီးတၢ်စိတၢ်ကမီၤလၢခံတဝီန့ၣ် တဘၣ်ဃးဒီးဘၣ်. ခီမီန့ၣ် ပှၤလၢအဘူးဘၣ်တၢ်သဘျ့ဝံၤန့ၣ် အမူဒါအိၣ်န့ၣ်မနုၤလဲၣ်, အမူဒါအိၣ်လၢကဘၣ်မၤဂ့ၤထီၣ်အကံၢ်အစီ, ကဘၣ်မၤဂ့ၤထီၣ်ဝဲဒၣ်တၢ်တဒူၣ်အံၤဒီး တၢ်လွံၢ်တိၢ်ယဲၢ်တိၢ်ကပျးက့ၤအိၣ်ဖဲလဲၣ်. ကဘၣ်မၤဂ့ၤထီၣ်ဝဲဒၣ်တၢ်တလိၣ်အံၤလီၤ. မ့မ့ၢ်လၢနမ့ၢ် နလဲၤလၢထံသဘျ့ကီၢ်သဘျ့အဃိန့ၣ်ဒီး ယတထံၣ်လၢၤမး, ယ PowerPoint ဂၤန့ၣ် ယမ့ၢ်ဖဲလဲၣ်, တဘ့ၣ်ဘ့ၣ်ဘ့ၣ် မ့ၢ်ဘၣ်. မ့ၢ်နီတဘ့ၣ်ဘၣ်. နဘူၣ်ဘၣ်တၢ်သဘျ့မ့ၢ်ဝံၤလံဘျီန့ၣ်, နဘူၣ်ဘၣ်တၢ်သဘျ့မ့ၢ်ဝံၤလံဘျီန့ၣ်, အဝဲန့ၣ် အမူဒါအိၣ်မနုၤလဲၣ်, ကဘၣ်မၤ territory ဒုး, territory န့ၣ် နဆှၢလီၤသ့ခံခါလီၤ, နဆှၢလီၤလၢကသံၣ်ထံဒီး နဆှၢလီၤလၢကျိချံခိၣ်တီ, ကသံၣ်ထံခိၣ်တီထီၣ်ဒီးကျိချံခိၣ်တီ, နမ့ၢ်ဆှၢလီၤကသံၣ်ထံခိၣ်တီထီၣ်စံးဒၣ်န့ၣ် ပယီၤဒီးနၤမ့ၢ်မၤန့ၢ်တၢ်သးလီၤဘျီၣ် နဆှၢလီၤလၢကသံၣ်ထံခိၣ်တီန့ၣ်, နခီဖျိလၢပယီၤဒီးနၤမ့ၢ်တမၤန့ၢ်တၢ်သးလီၤဘျီၣ်ဘၣ်, တဘျီလၢ်လၢ်လၢ နသုးမုၢ်သံၣ်ဘိအိၣ် နဂံၢ်နဘါအိၣ်န့ၣ် ခီမီန့ၣ် ဟီၣ်ခိၣ်ဂီၤလၢနဆှၢလီၤဃာ်လၢန defend အီၤန့ၣ်, နဘၣ်ဆှၢလီၤဂၤလၢကျိချံမး, ကျိချံခိၣ်ထီၣ်လီၤမးဝဲ, အကမ့ၢ်တဲတၢ်ကတိၤလၢလၢန့ၣ် နဘၣ်ဒုးန့ၢ်က့ၤအီၤမး တၢ်လီန့ၣ်, population အီၤဒုးဒီး အဝဲန့ၣ် နကဘၣ်မၤဂ့ၤထီၣ်ဝဲဒၣ်, ပဒိၣ်န့ၣ်ကဘၣ်မၤဂ့ၤထီၣ်ဝဲ, အဝဲခီမီန့ၣ် တၢ်လၢပဒိၣ်တဖုန့ၣ် အဝဲၤကျိၤမ့ၢ်အိၣ်ဘိ 10% 20% ကဘၣ်မၤပှဲၤ ကဘၣ်မၤဂ့ၤထီၣ်ဝဲဒၣ်, အဝဲန့ၣ်ကဘၣ်မၤထီၣ် capacity ခီမီ ကဘၣ်မၤထီၣ်တၢ်ဘံၣ်တၢ်ဘၢ, ကဘၣ်ဃုဝဲပှၤဖံးတၢ်မၤတၢ်ဖိသ့ၣ်တဖၣ် human resource သ့ၣ်တဖၣ် ကဘၣ်မၤဂ့ၤထီၣ်ဝဲ, အဝဲန့ၣ် ခီမီန့ၣ် အဝဲဘူၣ်ဘၣ်တၢ်သဘျ့ဝံၤလံမး, ဝံၤလံအဃိန့ၣ်ဒီး တၢ်လၢကဘၣ်နီၣ်ဂံၢ် 1 ခံ 3 လွံၢ်န့ၣ် ကဘၣ်မၤဂ့ၤထီၣ်ကွ့ၢ်ကွ့ၢ်လီၤ. ခီမီန့ၣ်ဒီး ပှၤဒ်သိးပှၤကဟ့ၣ်ဂံၢ်ဘါဆီၣ်ထွဲကဘၣ်မၤဝဲ, ခီမီဝဲပှၤကညီတၢ်လၢကီၢ်သူလ့ၤပဒိၣ်လၢဘူၣ်ဘၣ်တၢ်သဘျ့ဝံၤဒုး အတၢ်ဂ့ၢ်န့ၣ်ဒုးတမ့ၢ်လၢပှၤပာ်ပနီၣ်ဘၣ်အဃိန့ၣ် လီၤတဲာ်လၢနီၣ်ဂံၢ် 3 အဃိန့ၣ် ကဘၣ်ကျဲးစၢးဝဲကယီကယီ ကဘၣ်က့ၤထီၣ်အဂီၢ်န့ၣ်မး, အဃိန့ၣ်ဒီး အဝဲန့ၣ် တမ့ၢ်တၢ်ဂ့ၢ်ကီဘၣ်. ပယီၤကွၢ်ဖဲပကယီၤကမၤဝဲနာ်က့န့ၣ် ပှၤလၢအဘူၣ်ဘၣ်တၢ်သဘျ့ဝံၤသ့ၣ်တဖၣ်န့ၣ် ပှၤလၢဝဲတဲ no worry no problem လီၤ. တၢ်ဂ့ၢ်ကီတအိၣ်ဘၣ်. မ့ၢ်လဲၣ် ပယီၤ နဘူၣ်ဘၣ်တၢ်သဘျ့ဝံၤလံ ပယီၤမ့ၢ်အခးနၤ နအိၣ်ယိၤကီၢ် နအိၣ်နကီၢ်သူလ့ၤသ့ဧါ နစံၣ်အီၤလၢယိၤကီၢ်သ့, မ့ၢ်န့ၣ် တၢ်လၢ ခီဖျိနစံၣ်အီၤလၢယိၤကီၢ်အဃိန့ၣ် ပှၤကိးဝဲဒၣ် exile government အဝဲန့ၣ် ပှၤမၤသ့မး. အဃိန့ၣ် ခဲခဲန့ၣ် ခဲခဲပမ့ၢ်တဲတၢ်ကတိၤလၢလၢာ်န့ၣ် ကီၢ်သူလ့ၤပဒိၣ်လၢကိးသးဖုန့ၣ် ကိးဝဲဒၣ် အကဲဝဲ exile government တနီၤ အကဲဝဲဒၣ်အိၣ်လၢကီၢ်သူလ့ၤပူၤတနီၤ အဝဲန့ၣ်ပှၤသူတၢ်ကတိၤလၢ exile government သူအသ့တခါယိာ်မး. အဝဲန့ၣ်ကိးဝဲဒၣ်လၢ ပဒိၣ်လၢတအိၣ်ဘၣ်လၢကစၢ်ကီၢ်ဘၣ် ပဒိၣ်လၢကီၢ်ချၢ ကလီၤဝဲကိးဝဲဒၣ်လၢ exile government အဝဲန့ၣ်သူအသ့. အဝဲန့ၣ် တမ့ၢ်ယသး NUG ဘၣ်. တၢ်လၢ NUG န့ၣ် ပှၤတကိးလၢ exile government ဘၣ် ပှၤကိးလၢ opposition ကိးဝဲဒၣ်ပှၤတဖုလၢအထီဒါဝဲသုးအဝဲန့ၣ်. အဃိန့ၣ် အဝဲန့ၣ် ထံဂၤကီၢ်ဂၤတူၢ်လိာ်တသ့ဘၣ်တၢ်ဒ်န့ၣ် အိၣ်ဒၣ်လၢပှၤဆီၣ်ထွဲမၤစၢၤလၢ humanitarian aid သ့နာ်က့ ထံဂၤကီၢ်ဂၤတူၢ်လိာ်တသ့ဘၣ်. မ့မ့ၢ်လၢပှၤကညီတၢ်အီၤဒ်န့ၣ် နမ့ၢ်အဲၣ်ဒိးသူဝဲဒၣ်လၢ exile government မၤန့ၢ် ဘၣ်ဆၣ်နာ်က့န့ၣ် ပှၤကညီတၢ်ဂ့ၢ်ကီအီၤဒ်န့ၣ် အိၣ်ဝဲဒၣ်တခါလၢ အ capacity တအိၣ်ဘၣ်. ပှၤကညီတၢ်ဂ့ၢ်ကီအီၤဒ်န့ၣ် အ capacity ဖဲလဲၣ် ဖဲလဲၣ် လၢမုၢ်ကီၢ်တဘ့ၣ်လဲၣ်ဖဲလဲၣ် ပှၤကညီတၢ်ဂ့ၢ်ကီအီၤဒ်န့ၣ် ပှၤကညီတၢ်ဂ့ၢ်ကီအီၤဒ်န့ၣ် တၢ်လွံၢ်ထံၣ်န့ၣ် အ territory န့ၣ် မ့ၢ်တလီၤတံၢ်လီၤဆဲးတအိၣ်ဘၣ်နာ်က့ တၢ်ဂ့ၢ်ကီတအိၣ်ဘၣ်. အ population န့ၣ် မ့ၢ်အိၣ်ဖဲဘၣ်နာ်က့ တၢ်ဂ့ၢ်ကီနာ်က့န့ၣ် တၢ်လၢကဘၣ်အိၣ်တခါန့ၣ် အပဒိၣ်န့ၣ် ကဘၣ်အိၣ်လီၤတံၢ်လီၤဆဲး မ့ၢ်လီၤ capacity တၢ်လီၢ်လၢအပၢဘၣ်ဝဲလီၤတံၢ်လီၤဆဲးလၢ ထံဂၤကီၢ်ဂၤမၤသကိးတၢ်သ့န့ၣ် ကဘၣ်အိၣ်မး. အဒိဝ့ၢ်တဖျၢၣ်ဖျၢၣ် ဝ့ၢ်ခံဖျၢၣ်ဖျၢၣ်ဂ့ၤ ကဘၣ်အိၣ်ခဲခဲ ပှၤကညီတၢ်ဂ့ၢ်ကီန့ၣ် တၢ်ပာ်အံၤတအိၣ်ဘၣ်. အဃိန့ၣ်ဒီး အဝဲန့ၣ် ပှၤကဘၣ် ပှၤလၢလီၢ်ကီၢ်ထံသဘျ့ကီၢ်သဘျ့ဒ်န့ၣ် ကဘၣ်ကျဲးစၢး ကဘၣ်တိစၢၤမၤစၢၤ ခီမီန့ၣ် ဟ့ၣ်တၢ်ဒိယသးလၢခဲခဲန့ၣ် အဝဲဒၣ် ပှၤလၢအဘူၣ်ဘၣ်တၢ်သဘျ့တဒူၣ်အံၤန့ၣ် မၤသးဒ်သိးယၤတဲပၠးသု ပှၤလၢအဘူၣ်ဘၣ်တၢ်သဘျ့တဒူၣ်အံၤန့ၣ် မၤဒ်သိးပှၤတဂၤလၢတ့ထီၣ်ဟံၣ်န့ၣ် အဟံၣ်ထူၣ်အိၣ်တထူၣ်လီၤခဲခဲန့ၣ် အကျူအအိၣ်သၢဘိ အလၣ်အအိၣ်သၢခဲလီၤ အတ့ထီၣ်ဟံၣ်တဖှဲးန့ၣ် အဃိန့ၣ်ဒီး ပှၤတဂၤအံၤအတ့ထီၣ်ဟံၣ်ဝဲန့ၣ်ဒီး နမ့ၢ်အဲၣ်ဒိးလၢဟံၣ်ဝဲန့ၣ် ကကဲထီၣ်ဒီး ခီဖျိလၢဟံၣ်ထူၣ်အိၣ်တထူၣ်အဃိဒီး နမ့ၢ်လဲၤမၤစၢၤဟံၣ်ထူၣ်ဂၤထူၣ်ဂၤထူၣ်ဒီး အဟံၣ်ဝဲန့ၣ်ကဲထီၣ်ချ့ ခီဖျိလၢအကျူအိၣ်သၢဘိလီၤအဃိန့ၣ်ဒီး နမ့ၢ်လဲၤမၤစၢၤအကျူဂၤဘိဂၤဘိဒီး အကျူန့ၣ်ကအါထီၣ်ဒီး ပတဲလၢအဝဲန့ၣ် အသ့မ့ၢ်ဧါ ခီဖျိလၢလၣ်အိၣ်သၢခဲလီၤအဃိန့ၣ်ဒီး နမ့ၢ်လဲၤဟ့ၣ်လီၤစၢၤအလၣ်ဂၤခဲဂၤခဲဒီး ဟံၣ်တဖျၢၣ်လၢအတ့ထီၣ်ဝဲန့ၣ်ဒီး အကကဲထီၣ်ဝဲဟံၣ်လၢနအိၣ်သ့မူနီၤ ပတဲလဲၣ်ဒီး နၤစ့ၢ်ကီးန့ၣ် နလဲၤအိၣ်ကဒုလၢဟံၣ်ဝဲန့ၣ် အပူၤကသ့စ့ၢ်ကီး အဖီလာ်ကသ့ယ့ၢ်ကမး နပှၤတဂၤအံၤအတ့ထီၣ်ဟံၣ်တဖျၢၣ်အံၤန့ၣ် အထူၣ်အိၣ်တထူၣ်လီၤ အကျူအိၣ်သၢဘိ အလၣ်အိၣ်သၢခဲလီၤ အပှၤဒီးအိၣ်သၢဂၤက့လီၤ နာ်က့အီၤဒီး နမ့ၢ်တဟ့ၣ်ဂံၢ်ဘါဘၣ် နမ့ၢ်တဆီၣ်ထွဲမၤစၢၤဘၣ်ဒီး ပှၤလၢအတ့ထီၣ်ဟံၣ်ဝဲန့ၣ် မၤဝဲတကိးသၢဂၤန့ၣ်ဒီး မၤဝဲမ့ၢ်တပ့ၢ်ဘၣ်ဒီး အဟံၣ်တဖျၢၣ်န့ၣ် တကဲထီၣ်ဝဲဘၣ်န့ၣ် နာ်က့ဒီးမံၤကအိၣ်တ့ၢ်လၢအီၤလၢညါပှၤတဂၤန့ၣ် အတ့ထီၣ်ဟံၣ်တဖျၢၣ် နာ်က့ဒီးအဟံၣ်ထူၣ်အိၣ်တထူၣ် အကျူအိၣ်သၢဘိဒီး အလၣ်အိၣ်သၢခဲလီၤ အမံၤကအိၣ်တ့ၢ်က့ၤဒ်န့ၣ်လီၤ လၢနကလဲၤအိၣ်ကဒုဂီၤလၢကကဲထီၣ်ဝဲတၢ်မူးလၢမိၢ်ပှၢ်အဂီၢ်န့ၣ် အတညီဘၣ်ပှၤ ဘၣ်ဆၣ်နာ်က့ဒီး ပှၤကညီဖိအါဂၤမ့ၢ်တူၢ်လိာ် ဒီးမ့ၢ်ထံၣ်ဝဲလၢတၢ်တခါအံၤမ့ၢ်တၢ်လၢအဂ့ၤလီၤန့ၣ်ဒီး ပှၤကညီဖိအါဂၤ မ့ၢ်တူၢ်လိာ်ဒီးမ့ၢ်ဆီၣ်ထွဲမၤစၢၤ ဟံၣ်ထူၣ်အိၣ်တထူၣ်အဃိန့ၣ်ဒီး ပှၤအါဂၤမ့ၢ်မၤစၢၤ ဟံၣ်ထူၣ်ဂၤထူၣ်ဂၤထူၣ်ဂၤထူၣ် ကျူအိၣ်သၢဘိလီၤအဃိဒီး ပှၤဂၤမ့ၢ်မၤစၢၤအကျူဂၤဘိဂၤဘိ ပှၤမၤစၢၤသ့ၣ်ဘၣ်ဂၤဘ့ၣ်ဂၤဘ့ၣ် မ့ၢ်ဧါ အဃိန့ၣ်ဒီး ပှၤလဲၤမၤစၢၤသ့ၣ်အဝဲ လၣ်ဂၤခဲဂၤခဲ ဒီးပှၤမၤတၢ်ဖိသၢဂၤအံၤလီၤ. ဒီးပှၤလၢအဂၤသ့ၣ်တဖၣ်ဒီး ပှၤလၢအနၢ်ပၢၢ်တ့ဟံၣ်တ့ဃီသ့ၣ်တဖၣ်ဒီး မ့ၢ်လဲၤဝဲလီၤတိစၢၤမၤစၢၤအီၤဒီး ကကဲထီၣ်ဟံၣ်တဖျၢၣ်လၢဂ့ၤဂ့ၤဖိ လၢပှၤ အိၣ်ကဒုသ့လၢအဖီလာ်မ့ၢ်ဂ့ၤ လၢအပူၤမ့ၢ်ဂ့ၤမ့ၢ်နီၤ. အဝဲန့ၣ် တၢ်သူၣ်ထီၣ်ကီၢ်သူလ့ၤခဲခဲန့ၣ် အမၤသးကယၤန့ၣ်လီၤ. မ့ၢ်လဲၣ် အဝဲန့ၣ် နာ်က့ဒီး ပှၤအိၣ်သၢဂၤ အကျူအိၣ်သၢဘိ အလၣ်အိၣ်သၢခဲဒီး ဟံၣ်ထူၣ်အိၣ်တထူၣ်လီၤ. ပှၤမ့ၢ်တမၤဃုာ်အီၤနီတဂၤဘၣ်ဒီး အကစၢ်နၤမၤတသ့ဘၣ်ဒီး အတကဲထီၣ်ဟံၣ်တဖျၢၣ်ဘၣ်. ဒီးပတဲလဲၣ် လၢခံကတၢၢ်ဒီး အကအိၣ်တ့ၢ်ကဒါအမံၤလီၤမး. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲပၠးသုလၢတဟါညါအံၤ. အဃိန့ၣ် သုမ့ၢ်အဲၣ်ဒိးလၢဟံၣ်တဖျၢၣ်ကကဲထီၣ်ဒီး သုဘၣ်ဆီၣ်ထွဲမၤစၢၤ သုဘၣ်ဟ့ၣ်ဂံၢ်ဟ့ၣ်ဘါသကိးလီၤ. မ့ၢ်မ့ၢ်လဲၣ် မ့မ့ၢ်လၢနမ့ၢ်တ့ဟံၣ် နတ့ ပှၤတဂၤတ့ဟံၣ်န့ၣ် တပာ်ဒီးယၤဘၣ်အဃိန့ၣ် ယကမၤယကစၢ်ဟံၣ်တဖျၢၣ်အံၤလီၤ. နမ့ၢ်မၤကစၢ်ဟံၣ်ဂၤဖျၢၣ်ဂၤဖျၢၣ်အီၤဒုဒီး အဝဲန့ၣ်မၤလၢမၤဘၣ်န့ၣ်မၤဘၣ်. မ့ၢ်တဂၤဟံၣ်ကကဲထီၣ်ဆိလၢဒု ပတဲတဘၣ်ဘၣ်အဝဲန့ၣ်ဒု. နာ်က့ တၢ်လၢပှၤဂဲၤထံဂ့ၢ်ကီၢ်ဂ့ၢ်ဒု ထံဂ့ၢ်ကီၢ်ဂ့ၢ်အီၤဒု ယဟ့ၣ်ဒိလၢဟံၣ်တၢ်လီၤ. တၢ်လၢထံဂ့ၢ်ကီၢ်ဂ့ၢ်ဒု နအိၣ်လၢကီၢ်သူလ့ၤတဘ့ၣ်ဃီအပူၤလီၤ. DKBA မ့ၢ်မၤကီၢ်သူလ့ၤတဘ့ၣ်က့ၤ, မ့ၢ်မၤထီၣ်ဒီးကီၢ်သူလ့ၤက့ၤ, KNA BGF ဖဲမ့ၢ်မၤကစၢ်ကီၢ်သူလ့ၤက့ၤ, KNU မၤကစၢ်ကီၢ်သူလ့ၤက့ၤ, KTLA မၤကစၢ်ကီၢ်သူလ့ၤက့ၤ ဒု မ့ၢ်မၤနကီၢ်သူလ့ၤယၤကီၢ်သူလ့ၤဒု အခီမီန့ၣ် အတကဲထီၣ်ဟံၣ်ဘၣ်. အခီမီန့ၣ် ဟီၣ်ခိၣ်န့ၣ်အိၣ်တက့ၢ်ဖဲန့ၣ်လီၤ. ဟီၣ်ခိၣ်တက့ၢ်န့ၣ် ဟီၣ်ခိၣ်တက့ၢ်န့ၣ် ပှၤတဂၤအံၤန့ၣ် တ့ထီၣ်ဝဲလံဂ့ၤ, ပှၤတဂၤတ့ထီၣ်ဟံၣ် ပှၤတဂၤတ့ထီၣ်ဝဲန့ၣ် အဟံၣ်ထူၣ်အိၣ်တထူၣ်, အလၣ်အိၣ် အဝဲလၣ်အိၣ်သၢခဲဒီး ကျိသၢဘိဒီးပှၤအိၣ်သၢဂၤလီၤ. နၤအံၤန့ၣ် နကလဲၤတ့ထီၣ်နဟံၣ်ဒီးဖဲန့ၣ်က့ၤလီၤဒု အဝဲန့ၣ် အတကဲထီၣ်လၢၤဘၣ် အခီမီန့ၣ် အခီမီန့ၣ် ဟံၣ်တကဲထီၣ်နီတဂၤလီၤ မ့ၢ်တဲတၢ်ကတိၤလၢလၢာ်မးနီၤ. တဟါညါဒ်ကတဲတၢ်ဖးထီလံအဃိန့ၣ်ဒီး အိၣ်ဒၣ်လၢ ယကဟ့ၣ်ခီဟ့ၣ်နီၤက့ၤပှဲၤပှဲၤအံၤလီၤ. အဃိန့ၣ်ဒီး အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ တၢ်လၢထံရူၢ်ကီၢ်သဲးန့ၣ် တဲထီဘိ ထံရူၢ်ကီၢ်သဲးန့ၣ် မ့ၢ်တၢ်တခါလၢပစံၣ်တပူၤဘၣ်. စံၣ်မ့ၢ်ပူၤန့ၣ် စံၣ်ဖးယံာ်လံ, စံၣ်တပူၤဘၣ်. အိၣ်လၢအမဲရကၤန့ၣ် ဟဲလၢအမဲရကၤန့ၣ် စံၣ်တပူၤဘၣ်. ခဲပှၤလူၤဖီၣ်တၢ်န့ၣ် ဘၣ်ပာ်ဃုာ်န့ၣ် ပှၤဘၣ်ကိၢ်ဘၣ်ဂီၤခဲလၢာ်လီၤ. ပှၤ တၢ်လၢထံရူၢ်ကီၢ်သဲးန့ၣ် မ့ၢ်တၢ်တခါလၢပစံၣ်တပူၤဘၣ်. တၢ်ဘူၣ်တၢ်ဘါန့ၣ် နစံၣ်ပူၤဒံး ဒိၣ်ဆံးဒိၣ်ဆံးဒံး. တၢ်ဘူၣ်တၢ်ဘါနတလဲၤလၢတြီၢ်ဘၣ် နတလဲၤလၢဖၠၣ်ဘၣ် နလိၣ်ဘၣ်. နလဲၤအိၣ်လၢကနၢန့ၣ်တဂၤန့ၣ် အဝဲတဂၤမးတမၤလဲၤဃုနၤဘၣ်. နထံရူၢ်ကီၢ်သဲးန့ၣ် စံၣ်တပူၤဘၣ်. နအိၣ်လၢကနၢသ့ၣ်ဂ့ၤန့ၣ် ခါဘၣ်ပှၤလဲၤဃ့နၤကျိၣ်လဲၤဃ့စ့ ပှၤလဲၤဃ့နၤတၢ်ကိးတၢ်ခွဲလီၤ. အဝဲန့ၣ် နစံၣ်တပူၤဘၣ် တၢ်လၢထံရူၢ်ကီၢ်သဲးခါ ပှၤ မၤတဘၣ်နီတကၠိၢ်ဘၣ်. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲတဘျီကဒီး.